ကဲ, ဂီၤနံၤဟါနၤလၢအဂ့ၤ တမူတကိးသ့ၣ်, အဝဲဘၣ်သးတဲသကိးသုတခါ, တဲသကိးတမ့ၢ် အဝဲ အဲၣ်ဒိးဒုးသ့ၣ်ညါသုတၢ်ဂ့ၢ်တၢ်ကျိၤတခါ, ဒီးပဆၢမုၢ်လၢ်လၢနံၣ်ထီၣ်သီလါထီၣ်သီကဟဲစိာ်န့ၢ်သုလၢ တၢ်သးဖှံ, ဒီးဘၣ်ဆၣ်နာ်လၢ ပကွၢ်လၢပပှၤကလုာ်အဂီၢ်ဃီဒီး နံၣ်ထီၣ်သီတနံၤညါန့ၣ် လီၤဂာ်လၢဟဲစိာ်န့ၢ်ပှၤလၢတၢ်သူၣ်အုးသးအုးမ့ၢ်နီၤ, တၢ်လၢပအဲၣ်ဒိးတဲန့ၣ် ဒ်န့ၣ်, အဝဲယကတဲသုတၢ်ဂ့ၢ်တၢ်ကျိၤဒီး ပှၤတနီၤနီၤတဲလံ, ပှၤတနီၤနီၤတတဲဒံးဘၣ်. တၢ်ကစီၣ်တၢတခါန့ၣ် အဝဲယဟံးန့ၢ်လၢ သးဆံးလံ, အဝဲသးဆံးလံအ page အပူၤမ့ၢ်နီၤ, အဝဲတနံၤညါတၢ်အိၣ်သးလၢ CNF အတၢ်အိၣ်သးတၢတခါ, ခံခါတခါန့ၣ် အဝဲလၢ ခေတ်သစ် Media အပူၤ, အဝဲလၢအဝဲဆ့ဒွ့ အတၢ်အိၣ်သးတကဲးဖိ, ဒီးသၢခါတခါန့ၣ် ယကတဲဘၣ်ဃးပှၤကညီအဂ့ၢ်အကျိၤ လၢနံၣ်သီလါသီအဂ့ၢ်နီၤ. အဝဲတၢ်တၢတခါန့ၣ် အဝဲမ့ၢ်ဝဲဒၣ်ဖဲ ပှၤဖိးလီၤဝဲဒၣ်ပူၤဖဲတနၣ်ရံၣ်ဘျဲၣ်မ့ၢ်နီၤ, အဝဲယဟံးန့ၢ်လၢ သးဆံးလံ, အဝဲလံာ်အ page အပူၤန့ၣ် ကွဲးလီၤဝဲဒၣ်ဒ်လဲၣ်န့ၣ်, ခီပညီတနံၤညါအံၤန့ၣ် အဝဲကဘီယူၤ ပယီၤကဘီယူၤသ့ၣ်တဖၣ်လဲၤတ့ၢ်လီၤဝဲဒၣ်တၢ်လၢ အဝဲ CNF အဝဲန့ၣ် အ camp ပကတဲအသုးဝဲၤလီၢ်ခိၣ်သ့ၣ်မ့ၢ်နီၤ, ကိးဒၣ်လၢ Victoria အ place အတၢ်လီၢ်န့ၣ်နီၤ. အဃိသတးန့ၣ်န့ၣ် ကဘီယူၤလဲၤတ့ၢ်လီၤတၢ်န့ၣ် ပကတဲလဲၣ် တၢ်ဘၣ်ဒိဘၣ်ထံးမ့ၢ်ကအိၣ်ဒ်လဲၣ်ဒ်လဲၣ်ဒီး ပတသ့ၣ်ညါဘၣ်. နာ်န့ၣ် ပှၤတမံတမိၣ်လီၤတံၢ်လီၤဘၣ်. အဃိသတးန့ၣ်န့ၣ် မ့ၢ်ဝဲဒၣ်နံၣ်သီလါသီဝဲ တၢ်လီၤဘၣ်ယိၣ်ဖးဒိၣ်လၢဆ့သ့ၣ်တဖၣ်အဂီၢ် လၢနံၣ်သီလါသီပှၤလဲၤတ့ၢ်လီၤဝဲဒၣ်ကဘီယူၤနီၤ. ခံခါတခါန့ၣ် အဝဲ ခေတ်သစ် Media ကွဲးဖျါဒၣ်လၢတနံၤညါအံၤန့ၣ် အဝဲ PDF ဒီးအဝဲန့ၣ်န့ၣ် ပယီၤသုး တၢ်ဒုးကဲထီၣ်ဝဲဒၣ်အဃိသတးန့ၣ်န့ၣ် ပကတဲလဲၣ် ပယီၤသုးသ့ၣ်တဖၣ်လဲၤဆှၢဝဲဒၣ်တၢ်အီၣ်တၢ်အီလၢချံဖးဒိၣ် ဒီး PDF သ့ၣ်တဖၣ်ခးအီၤ လၢအလဲၤထီၣ်ဝဲဒၣ်လၢဆ့ဒွ့ကျိအပူၤန့ၣ်လီၤ. အဝဲန့ၣ်မ့ၢ်စ့ၢ်ကီးတၢ်တခါလၢပဒုးသ့ၣ်ညါသုနီၤ. ဒီးတၢ်လၢယအဲၣ်ဒိးတဲအီၤလၢအဝဲန့ၣ်န့ၣ် နံၣ်ထီၣ်သီဟဲစိာ်န့ၣ် ပှၤကညီလၢတၢ်သးဖှံဧါ တၢ်သးအုးဧါန့ၣ် တၢ်ဂ့ၢ်တၢ်ကျိၤလၢယအဲၣ်ဒိးတဲသုန့ၣ်မ့ၢ်ဒၣ်ဒ်လီၤ. အဝဲန့ၣ်လၢအပူၤကွံာ်န့ၣ် ဖဲမဟါကၢၣ်လၢယထံၣ်လၢအဝဲတၢ်ကစီၣ်ပူၤန့ၣ်အိၣ်တဘျုးခါညါ လၢအဝဲန့ၣ်ကီ အဝဲန့ၣ် ပယဲၢ် အဝဲလၢ ကၠဲအံစ့ကၠံတၢ်ဒုးန့ၣ် ပထံၣ်ဘၣ်လၢပှၤကညီသံဝဲဒၣ် အဂၤ 10 ဘျဲၣ်မ့ၢ်နီၤ. အဃိသတးန့ၣ် မ့ၢ်တၢ်လၢလီၤသးအုးဒိၣ်မး ဒီးမ့ၢ်တၢ်တခါလၢပဆိကမိၣ်တလၢာ်ဘၣ်. ဒီးတကးဒံးဘၣ်န့ၣ် အဘူးကတၢၢ်ဝဲဒၣ်ဖဲ အဝဲန့ၣ်န့ၣ် တဟါန့ၣ်ယထံၣ်လၢပှၤတဲတဘျုးဂၤလံ သးလွံၢ် media ကွဲးဖျါ သးလွံၢ် press မ့ၢ်နီၤ Salween Press ကွဲးဖျါထီၣ်ဝဲဒၣ်လဲၣ်န့ၣ် ဖဲလၢပှၤလဲၤထီၣ်ဝဲဒၣ်မဲာ်ဝဲန့ၣ် အဝဲသုးကျၢၤဒိၣ်တဲဖျါထီၣ်ဒၣ်လၢပှၤမၤန့ၢ်ဝဲဒၣ်တၢ်ဖိတၢ်လံၤဒီဒိၣ်မ့ၢ်နီၤ, မၤန့ၢ်ဝဲတၢ်ဖိတၢ်လံၤလၢတဝာ်လံ. ဘၣ်ဆၣ်သနာ်က့လၢခီဖျိလၢကဘီယူၤဟဲခးဝဲဒၣ်အီၤ ဒီးကဘီယူၤန့ၣ် ဟဲခးဒၣ်တၢ်တနံၤဃီန့ၣ် ဟဲခးဒၣ်နွံဘ့ၣ်မ့ၢ် တဘျီဃီပတဲလီၤ ကဘီယူၤနွံဘ့ၣ်အဃိသတးန့ၣ် ပှၤကညီသံဝဲဒၣ်ဃုဂၤ ဒီးပကတဲလဲၣ်လဲၣ် အဝဲပကတဲ ပာ်ဝဲဒၣ်မတၤမတၤဒ်ပသ့ၣ်ညါအိၣ်တနီၤမ့ၢ်နီၤ. အဃိသတးန့ၣ်မ့ၢ်တၢ်လၢလီၤသးအုးဒိၣ်မး ပထံၣ်ဘၣ်လၢပပုၢ်ပဝဲၢ်တနီၤနီၤန့ၣ် မ့ၢ်တၢ်လၢလီၤသးအုးဒိၣ်မးလီၤ. ဒီးတကးဒံးဘၣ်န့ၣ် ပှၤဘၣ်ဒိဘၣ်ထံးစ့ၢ်ကီးန့ၣ်အိၣ် ဒီးလၢနံၣ်သီလါသီဝဲန့ၣ် ပကထံၣ်ဘၣ်လၢ ဒ်သိးလၢသုးက့ယဲၢ် သုးက့သၢ သုးက့ခံ သုးက့တၢသ့ၣ်တဖၣ်န့ၣ် ပကတဲလၢဒူဖိသဝီဖိသ့ၣ်တဖၣ်န့ၣ် ကမံဝဲလၢဟံၣ်အဃီန့ၣ် အဝဲန့ၣ် မ့ၢ်တၢ်တခါလၢလီၤပျံၤလီၤဖုးလီၤ. ကဘီယူၤန့ၣ်ဟဲလၢမုၢ်နၤခီ ဟဲလၢမုၢ်ဆါခီ မ့ၢ်နၢ်ဟူကဘီယူၤစံးလီၤ. အဃိသတးန့ၣ်န့ၣ် မ့ၢ်တၢ်တခါလၢ ပအဲၣ်ဒိးတဲလၢနံၣ်သီလါသီဝဲအံၤန့ၣ်မ့ၢ် ကဟဲစိာ်န့ၢ်ပှၤလၢတၢ်သးခုဧါ, ကဟဲစိာ်န့ၢ်ပှၤလၢတၢ်သးအုးဧါ, ကဟဲစိာ်န့ၢ်ပှၤလၢတၢ်မဲာ်ထံဧါ, ကဟဲစိာ်န့ၢ်ပှၤလၢတၢ်ဟီၣ်တၢ်ယၢၤဧါ, ကဟဲစိာ်န့ၢ်ပှၤလၢတၢ်သူၣ်ခုသးခုဧါဒီး ပတသ့ၣ်ညါလီၤတံၢ်ဘၣ်. ထဲတမံၤ ပဘၣ်အိၣ်လၢလီၢ်ယံၤမ့ၢ်ဂ့ၤ လီၢ်ဘူးမ့ၢ်ဂ့ၤ ပကဘၣ်ဆၢဂ့ၤဆၢဝါလိာ်ပသး လၢတၢ်လၢတဂၤလၢပလီၢ်ပကျဲပသနၢၣ်ဒၣ်ဝဲ န့ၣ်မ့ၢ်ဒၣ်ပတၢ်ဆၢမုၢ်လၢ်လီၤ. အဃိသတးန့ၣ် လၢကညီကလုာ်အဂီၢ်န့ၣ် လၢသုးမုၢ်ဒိၣ်အဂီၢ်န့ၣ် လၢနံၣ်သီလါသီဝဲန့ၣ်မ့ၢ် ကဟဲစိာ်န့ၢ်ပှၤလၢ အဝဲန့ၣ် give me happiness or sadness ဒီးပတသ့ၣ်ညါဘၣ်. ဟ့ၣ်ပှၤတၢ်သးအုးဧါ တၢ်သးခုဧါဒီးပတသ့ၣ်ညါဘၣ်. အဃိသတးန့ၣ် ထဲတမံၤပကဆၢဂ့ၤဆၢဝါလိာ်ပသး ဒီးကနၣ်သကိးလိာ်ပသး ကိးဂၤဒဲးန့ၣ်မ့ၢ်ဝဲဒၣ်ပတၢ်မုၢ်လၢ် ဒီးတၢ်ဆၢဂ့ၤဆၢဝါလီၤ. တၢ်ဘျုး.